ပှၤဒိကနၣ်တၢ်ဖိတနံၤညါအံၤန့ၣ် လၢမ့ၢ်ဝဲဒၣ် မုၢ်လ့ၣ်ဧိၤ, တနံၤညါမုၢ်လ့ၣ်ဧိၤ လၢမ့ၢ်ဝဲဒၣ်နံၣ် 2664 လၢသလ့ၤလါထီၣ်ဝဲဒၣ်လွံၢ်သီ တနံၤညါအံၤ, အဝဲန့ၣ်သလ့ၤလါထီၣ်လွံၢ်သီ, မ့မ့ၢ်လၢကီၢ်လၤဝါလါအီၤဒုန့ၣ် အကဲဝဲဒၣ် December ထီၣ် 2 သီမ့ၢ်နီၤ, December ထီၣ် 2 သီ, လၢမ့ၢ်ဝဲ Thursday မ့ၢ်နီၤ, မ့မ့ၢ်လၢပှၤကညီအဝဲ Thursday 2025 မ့ၢ်နီၤ, မ့မ့ၢ်ပှၤကညီဒုန့ၣ် သလ့ၤလါထီၣ်ဝဲဒၣ်လွံၢ်သီ, 2764 လၢမ့ၢ်ဝဲ သလ့ၤလါထီၣ်ဝဲဒၣ်လွံၢ်သီမ့ၢ်နီၤ, မုၢ်လ့ၣ်ဧိၤနံၤမ့ၢ်တနံၤညါ Thursday န့ၣ် မုၢ်လ့ၣ်ဧိၤမ့ၢ်နီၤ, အဃိန့ၣ် တၢ်လၢအဲၣ်ဒိးတဲအီၤဒုန့ၣ် တနံၤညါအဲၣ်ဒိးတဲပၠးသုန့ၣ် မ့ၢ်ကွၢ်ပၠးတၢ်ကစီၣ်လၢ ဧရာဝတီ တၢ်ကစီၣ်ဒု ဒီဒူၣ်နၤတၢ်ဂ့ၢ်တၢ်ကျိၤ ဒီဒူၣ်လီၤအဝဲန့ၣ်, ဒီးတၢ်ဂ့ၢ်တၢ်ကျိၤလၢအလီၤဆိကမိၣ်ဆိကမးတခါဖဲဖဲန့ၣ်လၢကွဲးဒၣ်လၢ ခီဖျိလၢ AA န့ၣ် ထီၣ်န့ၢ်ဝဲတၢ်လီၢ်ဘူးကလၢာ်လံအဃိန့ၣ်ဒီး ဘူးထီၣ်ဝဲဒၣ်လၢ ဧရာဝတီ, လၢဧရာဝတီတၢ်လီၢ်န့ၣ် လၢပှၤကညီဘူးလၢပှၤကညီအိၣ်တၢ်လီၢ်လံမ့ၢ်အဃိန့ၣ်ဒီး တဲဝဲဒၣ်လၢ AA မ့ၢ်တထီၣ်ခးဝဲ ဧရာဝတီ ဘၣ်ဆၣ်သနာ်က့န့ၣ် တၢ်လီၢ်ဘၣ်ဆၣ်သနာ်က့န့ၣ် အခီမီလၢဖျါဝဲဒၣ်လၢ ဧရာဝတီ န့ၣ် တၢ်ဒုးတၢ်ယၤကအိၣ်ထီၣ်မ့ၢ်နီၤ ခါဆူညါန့ၣ် တဲဝဲဒၣ်မ့ၢ် ခီဖျိလၢ ပယီၤတၢ်လီၢ်သ့ၣ်တဖၣ်န့ၣ် လီၤအါမးအဃိန့ၣ်ဒီး အဃိန့ၣ်ဒီး ဧရာဝတီ ဒုးပသ့ၣ်ညါတၢ်လီၤ. အဝဲန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ်ဒုး ဧရာဝတီ တၢ်လီၢ်န့ၣ် အါတက့ၢ်အိၣ်လၢ အါတက့ၢ်ပှၤကညီအိၣ်ဒီဒူၣ်ဒီထၢလီၤ ဖဲန့ၣ် ပကညီဖိမ့ၢ်နီၤ ပတဲပကညီဖိသ့ၣ်တဖၣ်အိၣ်ဒီဒူၣ်ဒီထၢ, ဒီးပကဘၣ်ခိးကွၢ်လၢ 2025 န့ၣ် မ့ၢ်ဝဲနံၣ်တနံၣ်ညါဒုး 2025 ဒုး ပယီၤသုးနာ်က့ကျဲးကျဲးစးမၤဝဲဒၣ် တၢ်ဃုထၢယဲၢ်တဲဝဲဒၣ်မ့ၢ်နီၤ, ဒီး န့ၢ်ဝဲနံၣ်တနံၣ်စ့ၢ်ကီး မ့ၢ်ဝဲနံၣ်တနံၣ်စ့ၢ်ကီးလၢတၢ်ဆၢတဲာ်နံၣ်မ့ၢ်နီၤ, တၢ်လၢ 2025 န့ၣ်မ့ၢ်နီၤ, အဝဲန့ၣ်ကဲစ့ၢ်ဝဲတၢ်ဆၢတဲာ်နံၣ်အဃိန့ၣ်ဒီး ဘၣ်သ့ၣ်သ့ၣ်တၢ်ဒုးဒုးကဆူၣ်ထီၣ် ဘၣ်သ့ၣ်သ့ၣ်န့ၣ် လၢထံထၣ်စွ့တခီပၤန့ၣ် တၢ်ဒုးကစးထီၣ်သးကသ့မ့ၢ်နီၤ, မ့ၢ်ကွၢ်လၢတၢ်ကွဲးဖီခိၣ်မ့ၢ်ဝဲဒၣ် အဝဲဒၣ်မ့ၢ်ကွၢ်လၢတၢ်ကွဲးဖီခိၣ်န့ၣ် အဝဲဒၣ် ဖျါဝဲဒၣ်လၢထံထၣ်စွ့နာ်န့ၣ် တၢ်ဒုးကစးထီၣ်သးကသ့မ့ၢ် ကဲထီၣ်သးသ့မ့ၢ် လၢတၢ်ကွဲးဖီခိၣ်ကွဲးဝဲယၤန့ၣ်မ့ၢ်နီၤ, အဃိန့ၣ် ထံထၣ်စွ့ဒုးတဘျီဂၤဒီး ပှၤကညီတၢ်ပၢၢ်ဆၢဒုးစးထီၣ်ခိၣ်သ့ၣ်ဖဲန့ၣ်လီၤမ့ၢ်, ပှၤကညီတၢ်ပၢၢ်ဆၢဒုးစးထီၣ်မ့ၢ်ဒၣ် ထံထၣ်စွ့ဒုးမ့ၢ်ဒၣ် အခီၣ်ထံးခီၣ်ဘိဖဲန့ၣ်လီၤ. အဃိန့ၣ်ဒီး ပကဘၣ်ခိးကွၢ်အံၤလၢခါဆူညါ မ့ၢ်တၢ်ဒုးတၢ်ယၤဒီးကစးထီၣ်သး, အဃိန့ၣ် ကွဲးဝဲလၢဖဲန့ၣ် relatively peaceful Irrawaddy face war as Myanmar shooter retreat မ့ၢ် ခီမီန့ၣ် ခဲန့ၣ် ပယီၤသုးလၢအရခၣ်တၢ်လီၢ်သ့ၣ်တဖၣ်န့ၣ် ခီမီန့ၣ် ကကဒါလီၢ်ခံ ခီဖျိလၢရခၣ်သ့ၣ်တဖၣ်န့ၣ် ထီၣ်မၤန့ၢ်ဝဲတၢ်လီၢ်တၢ်ကျဲဒီဒူၣ်အဃိန့ၣ်ဒီး တၢ်ခီမီန့ၣ်ဒီး အရခၣ်မ့ၢ်တစဲးခးဝဲဒၣ်ပယီၤလၢၤဘၣ်ဆၣ်သနာ်က့ ဟံးက့ၤတၢ်လီၢ်မ့ၢ်န့ၢ်ခဲလၢာ်ဃၣ်ဃၣ်ဘၣ်ဆၣ်သနာ်က့န့ၣ် လၢဧရာဝတီတခီပၤန့ၣ် ပှၤကညီဖိအိၣ် ဒီးပှၤကညီဖိသ့ၣ်တဖၣ်ဒီး မ့ၢ်စးထီၣ်ဝဲတၢ်ဒုးတၢ်ယၤလၢန့ၣ်တခီပၤဒုဒီး ပကတဲမးလၢအနံၣ် တဘျုးဆံတီၢ်ပူၤ မ့ၢ်နံၣ် 60 ဘျဲၣ် အနံၣ် 70 တီၢ်ပူၤဒုးဘၣ်ဒီး တၢ်ဒုးန့ၣ် ကကဲထီၣ်ဝဲလၢအခီၣ်ထံးမ့ၢ်နီၤ. အဝဲန့ၣ် တၢ်ဒုးန့ၣ် ကကဲထီၣ်ဝဲဒၣ်လၢဧရာဝတီမ့ၢ်နီၤ. အဝဲန့ၣ် ကကဲဝဲတၢ်ဆိကတၢၢ်တဘျီ လၢနံၣ် တၢ်လၢ 70 တီၢ်ပူၤမ့ၢ် ပတဲမးလၢနံၣ် 70 တီၢ်ပူၤ နံၣ် 70 ဘျဲၣ်တီၢ်ပူၤန့ၣ် တၢ်ဒုးန့ၣ်ကက့ၤလၢဧရာဝတီမ့ၢ်နီၤ. အဝဲန့ၣ် ပကဘၣ်ခိးကွၢ်လၢ 2025 န့ၣ် မ့ၢ်ကဲထီၣ်တကဲထီၣ်သ့ၣ်ညါဘၣ်. နမ့ၢ်ကွၢ်လၢတၢ်ကွဲးဖီခိၣ်ဒုးဖျါလၢတၢ်ဒုးတၢ်ယၤန့ၣ် ကကဲထီၣ်လၢဧရာဝတီတခီပၤမ့ၢ်နီၤ. အဝဲန့ၣ် ကကဲဝဲဆိကတၢၢ်တဘျီဒီး ဧရာဝတီန့ၣ်မ့ၢ်ဒၣ် ပှၤကညီတၢ်ပၢၢ်ဆၢစးထီၣ်ဝဲအခီၣ်ထံးခီၣ်ဘိဖဲတၢ်လီၢ်တခွ့တခွါန့ၣ်လီၤမ့ၢ်နီၤ. အဃိန့ၣ်ဒီး အဝဲန့ၣ်တခါ အဂၤတမံၤဟီဒုဒီး လၢတနံၣ်ညါအံၤန့ၣ် လၢဘၣ်ဝဲဒၣ်မုၢ်ဘူၣ်နံၤ, မုၢ်ဘူၣ်နံၤန့ၣ် ကဘၣ်ဝဲဒၣ်လၢ သလ့ၤလါထီၣ်ဝဲဒၣ် 6 သီလၢ လၢကီၢ်လၤဝါဟီဒုန့ၣ် လါ January လါ January 4 သီ လၢမ့ၢ်ဝဲဒၣ် 2025 လၢမ့ၢ်ဝဲဒၣ် အဝဲဒၣ် Saturday မ့ၢ်နီၤ, မ့ၢ်ပှၤကညီဒုန့ၣ် ကဘၣ်ဝဲဒၣ်လၢမုၢ်ဘူၣ်နံၤ လၢသလ့ၤလါထီၣ်ဝဲဒၣ် 6 သီ အဝဲ 2764 မ့ၢ်နီၤ, အဝဲန့ၣ် ကကဲဝဲကီၢ်ပယီၤတၢ်သဘျ့မုၢ်နံၤမ့ၢ်နီၤ, ဒီးညီနုၢ်ညီဒွါ တၢ်လၢပယီၤတၢ်သဘျ့မုၢ်နံၤန့ၣ် မ့ၢ်ဘၣ်တၢ်သဘျ့မုၢ်နံၤဒီးသုသ့ၣ်န့ၣ် အဝဲဒၣ် မ့ၢ်ဘၣ်လၢတၢ်သဘျ့မုၢ်နံၤန့ၣ် ပယီၤသ့ၣ်တဖၣ်န့ၣ် ပျၢ်လီၤက့ၤဝဲဒၣ်ပှၤဆူးဖိမ့ၢ်ဂ့ၤ, ပျၢ်လီၤဝဲမၤတၢ်ကမၣ်ဖိမ့ၢ်ဒီး မၤတၢ်ဆီတလဲတဘျုးခါမ့ၢ် မ့ၢ်ဘၣ်လၢတၢ်သဘျ့မုၢ်နံၤ, ဒီးအဝဲန့ၣ် ပဘၣ်ခိးကွၢ်လၢတၢ်သဘျ့မုၢ်နံၤန့ၣ် တၢ်လၢပယီၤကမၤဝဲသ့ၣ်တဖၣ်အီၤဒ်န့ၣ် ကအိၣ်မတၤလဲၣ်, ဒီးပယီၤကီၢ်န့ၣ် န့ၢ်ဝဲတၢ်သဘျ့လၢ 1948, ဒီးခဲအံၤန့ၣ် 2025 စိၤအံၤန့ၣ် ကန့ၢ်ဝဲဒၣ်လၢ တနံၣ်ညါဒီး ပယီၤတၢ်သဘျ့ကထီၣ်ဘးဝဲဒၣ် 77 နံၣ်မ့ၢ်နီၤ, 77 နံၣ် တၢ်သဘျ့မုၢ်နံၤမ့ၢ်နီၤ, အဃိန့ၣ်ဒီး ပကဘၣ်ခိးကွၢ်လၢပယီၤတၢ်သဘျ့မုၢ်နံၤဒီး အဝဲ ပယီၤတၢ်သဘျ့မုၢ်နံၤဒီး အဝဲကမၤမနုၤလဲၣ်ဒီး ပဘၣ်ခိးကွၢ်ဒံးမ့ၢ်နီၤ, ကမၤတၢ်လီၤတိၢ်လီၤဆီအိၣ်တခါခါ မ့ၢ်တမၤဝဲဘၣ်ခီဧါ, မ့ၢ်အဲၣ်ဒိးမၤဝဲခီ တမၤဝဲခီဒီး ပဘၣ်ခိးကွၢ်, တၢ်သဘျ့မုၢ်နံၤလၢပယီၤအဂီၢ်ဒီး အဝဲန့ၣ်လါ January 4 သီန့ၣ် ကဲဝဲဒၣ် ပယီၤတၢ်သဘျ့မုၢ်နံၤမ့ၢ်နီၤ, တၢ်သဘျ့မုၢ်နံၤ အဝဲန့ၣ်ပှၤကိးဂၤဒဲး အဲၣ်ဒိးတဲပၠးသုမ့ၢ်နီၤ, တၢ်သဘျ့မုၢ်နံၤ ဒီးဒ်သိးပယီၤမၤတၢ်သဘျ့မုၢ်နံၤအသိးဒီး အဝဲပှၤကညီဖိအါဂၤစ့ၢ်ကီးဒီး ပမုၢ်လၢ်ဆၢထံၣ်စ့ၢ်ကီးလၢကီၢ်သူလ့ၤတၢ်သဘျ့မုၢ်နံၤမ့ၢ်နီၤ, နာ်က့ဒီး အတတုၤအိၣ်ပှၤဒံးဘၣ် ကီၢ်သူလ့ၤတၢ်သဘျ့မုၢ်နံၤလံ, ဘၣ်ဆၣ်နာ်က့ဒီး ပဆၢမုၢ်လၢ်လၢမုၢ်အိၣ်တနံၤဒီး ပှၤကညီဖိသ့ၣ်တဖၣ် ကအိၣ်ဒီးကီၢ်သူလ့ၤတၢ်သဘျ့မုၢ်နံၤမ့ၢ်နီၤ, ခဲခဲဒ်ကီၢ်ပယီၤတၢ်သဘျ့မုၢ်နံၤဒီး ကဘၣ်ဝဲဒၣ်ဖဲလါ January 4 သီမ့ၢ်နီၤ, အဝဲန့ၣ်လၢမုၢ်လၢ Saturday ဒီးအဝဲန့ၣ်မ့ၢ်ဒၣ်မုၢ်ဘူၣ်နံၤ မ့ၢ်လၢသလ့ၤလါထီၣ်ဝဲ 6 သီမ့ၢ်နီၤ, အဃိန့ၣ်ဒီး ပဝဲပှၤကညီဖိဒီး ပကဆၢမုၢ်လၢ်ဆၢထံၣ်စ့ၢ်ကီးလၢမုၢ်အိၣ်တနံၤန့ၣ် ပကန့ၢ်ဘၣ်စ့ၢ်ကီးဝဲဒၣ်ကီၢ်သူလ့ၤတၢ်သဘျ့မုၢ်နံၤမ့ၢ်နီၤ, အဝဲန့ၣ်မ့ၢ်ဒၣ်ပှၤကညီဖိသ့ၣ်တဖၣ်ကျဲးစၢးဝဲဒၣ်ဒီးပထံၣ်လၢ သိၣ်ဒူသ့ၣ်တဖၣ်သံကိးနံၤဒဲး ဘၣ်ဒိကိးနံၤဒဲး ဟ့ၣ်လီၤက့ၤသးသမူမ့ၢ်နီၤ, လၢတၢ်ထံကီၢ်ဒီးတၢ်သဘျ့ဂီၢ်မ့ၢ်နီၤ, ထံကီၢ်ဒီးတၢ်သဘျ့ဂီၢ်စံးဒၣ်န့ၣ် မ့ၢ်ဒၣ်ထံသဘျ့ကီၢ်သဘျ့မ့ၢ်နီၤ, လၢကညီဖိကိးဂၤဒဲး အကစၢ်ထံအကစၢ်ကီၢ်ဒၣ်ဝဲန့ၣ်မ့ၢ်နီၤ, ခီမီနအိၣ်ဃုာ်ဒီးပယီၤဒုးမၤတပ့ၢ်ဘၣ်, ပယီၤဒုးအ့ၣ်လီၤဝၢ်လိာ်သးဒီးအ့ၣ်လိာ်သးယ့ ပယီၤန့ၣ်အ့ၣ်လိာ်သးကဒဲကဒဲဒီးအ့ၣ်လိာ်သးဒီး ပှၤလၢအဂၤဒီးလဲၤအ့ၣ်အီၤက့ၤ အလဲၤအ့ၣ်ပှၤက့ၤ ပှၢ်နအိၣ်လၢကျါဒုးနမၤတပ့ၢ်ဘၣ်, ပှၤကညီဖိတမ့ၢ်အိၣ်လၢပယီၤကျါဒီးသံလၢာ်တစိၢ်ဖိန့ၣ် ဆိကမိၣ် ပယီၤအ့ၣ်အီၤက့ၤ အအ့ၣ်ပယီၤက့ၤ ပယီၤကဒဲကဒဲအ့ၣ်လိာ်သးက့ၤ ပယီၤလဲၤအ့ၣ်ဒီးပှၤအဂၤယ့ ပှၤဟဲဂၤဟဲအ့ၣ်ပယီၤယ့လီၤဒီး တၢ်မုာ်တၢ်ခုၣ်ဒုးအိၣ်တသ့ဘၣ်, ပှၤကညီဖိန့ၣ် မ့ၢ်အိၣ်ဘၣ်လၢကီၢ်ပယီၤပူၤဒီးယုၢ်ယၤဒီး မ့ၢ်အိၣ်ဒီးကစၢ်ထံကစၢ်ကီၢ်လၢမ့ၢ်ဝဲဒၣ်ကီၢ်သူလ့ၤ ဒီးမ့ၢ်အိၣ်ကဲထီၣ်ဝဲတၢ်သဘျ့မုၢ်နံၤ ဒီးပဆၢမုၢ်လၢ်လၢပကဒိးန့ၢ်ဘၣ်ဝဲကီၢ်သူလ့ၤ ကီၢ်သူလ့ၤတၢ်သဘျ့မုၢ်နံၤမ့ၢ်နီၤ, ကီၢ်သူလ့ၤ Independence Day မ့ၢ်နီၤ ပကမၤန့ၢ်ဘၣ် ဒီးအဆိအချ့မ့ၢ်နီၤ, အဝဲန့ၣ်မ့ၢ်ဒၣ်ပတၢ်ဆၢမုၢ်လၢ်လီၤ, မ့ၢ်ဒၣ်တၢ်ဟ့ၣ်ဂံၢ်ဘါ လၢတနံၤညါအံၤလၢ 2025 မ့ၢ်နီၤ, 2025 နီၢ် 2025 မ့ၢ်စ့ၢ်ကီးနံၣ်တနံၣ်လၢတၢ်ဆၢတဲာ်နံၣ်, အဃိန့ၣ်ဒီးပယီၤသုးဒီး ပယီၤသုးဒီး 2025 န့ၣ် အမၤတၢ်ဃုထၢမ့ၢ်တကဲဘၣ်ဒီး တၢ်ဘၣ်ကနးမ့ၢ်နီၤ, တၢ်ဘၣ်ကနး မ့မ့ၢ်လၢကဘၣ်စံၣ်ဧါ မ့ၢ်ကဘၣ်မၤတတဲဘၣ်ဘၣ်, အဝဲ 2025 တၢ်ကဘၣ်ကနးထီၣ်တစဲး, 2025 ဒီး တၢ်မ့ၢ်တဘၣ်လီၢ်ဖီဒ့တဘၣ်ဒီး ဘၣ်ခိးကွၢ်လၢ 2027 မ့ၢ်နီၤ, 2027 န့ၣ် အဝဲန့ၣ် အဆၢကဖျါထီၣ်ဒိၣ်ထီၣ်ဂၤတစဲးမ့ၢ်နီၤ. အဝဲတနံၤညါဒီး ကအဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢ ကီၢ်ပယီၤတၢ်သဘျ့မုၢ်နံၤမ့ၢ် ကီၢ်ပယီၤတၢ်သဘျ့မုၢ်နံၤန့ၣ် ယဆိကမိၣ်ပယီၤလၢအဖီၣ်ဝဲဒၣ် ပှၤမၤဝဲဒၣ်ထံရူၢ်ကီၢ်သဲးကစၢ်သ့ၣ်တဖၣ်လၢကီၢ်ပယီၤပူၤဒီး တၢ်သဘျ့မုၢ်နံၤန့ၣ် ကပျၢ်လီၤဝဲဒီဒူၣ်ညါမ့ၢ်နီၤ ကပျၢ်လီၤက့ၤဝဲ ကပျၢ်လီၤဝဲဒၣ်ဒီး ကပူၤခီမီန့ၣ် ကမၤဝဲဒၣ် တၢ်သဘျ့မုၢ်နံၤဒီး ဘၣ်ဒၣ်ဝဲဘၣ်ပျၢ်လီၤက့ၤဝဲမ့ၢ် အဃိမ့ၢ်ဒီး ကီၢ်ပယီၤတၢ်သဘျ့အံၤန့ၣ် မုၢ်နံၤန့ၣ် မ့မ့ၢ်တဲဒၣ်ကတိၤလၢကီၢ်ပယီၤမၤန့ၢ်က့ၤတၢ်သဘျ့န့ၣ် ပှၤလၢတီခိၣ်ရိၣ်မဲဒီးမ့ၢ်ဒၣ် အောင်ဆန်း ဒီး အောင်ဆန်း န့ၣ် ကီၢ်ပယီၤဖိသ့ၣ်တဖၣ်ဒီး ကြၢး ပယီၤပာ်ကဲအီၤ ကြၢးစံးဘျုးစံးဖှိၣ်အီၤလီၤ. မ့ၢ်လဲၤတၢ်လၢတၢ်သဘျ့န့ၣ် ကမၤန့ၢ်အီၤတညီကၣ်က့ၤဘၣ်. ဒီးယတဲထီဘိလီၤ ပှၤလၢအဂဲၤလိာ်တၢ်လၢတၢ်သဘျ့န့ၣ် အါတက့ၢ်လၢပှၤကွၢ်တမုာ်ဘၣ် အါတက့ၢ်လၢပှၤကူၣ်သံကူၣ်ဆါအီၤ အါတက့ၢ်လၢအတအိၣ်မူဘၣ်ဘၣ်မ့ၢ်နီၤ. အဃိဒီးပမ့ၢ်ကွၢ်ဃဲဃဲန့ၣ် တၢ်လၢတၢ်သဘျ့မုၢ်နံၤန့ၣ် အဝဲဒၣ် ပှၤလၢအဂဲၤလိာ်တၢ်သဘျ့သ့ၣ်တဖၣ်န့ၣ် ဘၣ်တၢ်မၤသံအီၤ ဒီးပမ့ၢ်ကွၢ်အသိးလၢကီၢ်အိၣ်စီၤဘးကၠံန့ၣ် ဂဲၤဆၢထၢၣ်ဂဲၤလိာ်တၢ်သဘျ့ ဒီးအဝဲနာ်က့ဘၣ်တၢ်မၤသံအီၤ တၢ်သဘျ့ထံသဘျ့ကီၢ်သဘျ့မ့ၢ် ပတဲလၢထံသဘျ့ကီၢ်သဘျ့ အောင်ဆန်း န့ၣ် အဝဲဂဲၤလိာ်လၢထံသဘျ့ကီၢ်သဘျ့ဒီးဘၣ်တၢ်မၤသံအီၤ မ့ၢ်ကွၢ်အသိးလၢ Syria လၢ India နာ်က့န့ၣ် Mahatma Gandhi အဝဲဂဲၤလိာ်တၢ်လၢထံသဘျ့ကီၢ်သဘျ့လၢ ဒီးလၢကီၢ်လၤသူသ့ၣ်တဖၣ်န့ၣ် ကန့ၢ်က့ၤတၢ်ထံသဘျ့ကီၢ်သဘျ့ ဒီးလၢခံန့ၣ်ဘၣ်တၢ်မၤသံအီၤ တၢ်လၢပှၤဂဲၤလိာ်တၢ်လၢထံသဘျ့ကီၢ်သဘျ့န့ၣ် ပှၤကွၢ်တမုာ်ဘၣ် ပှၤအဲၣ်ဒိးမၤသံမၤဆါလီၤ. ဒီးနာ်က့တမံၤတမံၤဂ့ၤဒီး တမ့ၢ်လၢအကိးဂၤဒဲးဘၣ်. ပမ့ၢ်ကွၢ်အသိးလၢကီၢ်အမဲရကၤန့ၣ် George Washington န့ၣ် ဂဲၤလိာ်တၢ်လၢထံသဘျ့ကီၢ်သဘျ့ ဒီးအဝဲဒုးတသံဘၣ် ပှၤတမၤသံအီၤဘၣ်. ဒီးအဝဲမၤနၢၤတၢ် ဒီးအဝဲ ကဲထီၣ်ဘၣ်ကီၢ်ခိၣ်ဒီးတၢ်သူအီၤအဂီၢ်လၢစ့အဂီၢ် လၢစ့သ့ၣ်တဖၣ်တၢ်သူဝဲဒၣ် ကဝဲဒၣ်ကီၢ်ခိၣ် Washington အဂီၢ်မ့ၢ်နီၤ. အဃိန့ၣ်ဒီး အတမံၤတမံၤဂ့ၤ နမ့ၢ်ဂဲၤလိာ်တၢ်လၢထံသဘျ့ကီၢ်သဘျ့န့ၣ် နသံကဘၣ်ဘူၣ်လီၤ. နသံမ့ၢ်တဘူၣ်ဘၣ်ဒီးတညီဘၣ်. အဃိလဲၣ် တၢ်လၢထံသဘျ့ကီၢ်သဘျ့ နမ့ၢ်တဲန့ၣ် ဘျီခီန့ၣ် ပှၤကသးဟ့နၤ ပှၤကွၢ်နၤတမုာ်ဘၣ်မ့ၢ်နီၤ. တၢ်လၢထံသဘျ့ကီၢ်သဘျ့န့ၣ် အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအဃိန့ၣ် ဝဲပှၤကညီဖိဒီးအိၣ်ဒီဒူၣ်ဒီထၢညါ ခဲခဲဒ်တနီၤဒီးဟးလူၤတဲထံသဘျ့ကီၢ်သဘျ့အိၣ် ယဲနာ်က့ယတဲထံသဘျ့ကီၢ်သဘျ့ယ့ၢ်လီၤ. တဲထံသဘျ့ကီၢ်သဘျ့ဒီး ဘၣ်သ့ၣ်တဖၣ်တနီၤဒီးကွၢ်ယၤတမုာ်ဘၣ်. တၢ်လၢထံသဘျ့ကီၢ်သဘျ့နမ့ၢ်တဲန့ၣ် ဘၣ်ဝဲနၢ်ကုတခုၣ်ဘၣ်. တၢ်လၢထံသဘျ့ကီၢ်သဘျ့နမ့ၢ်တဲန့ၣ် ဘၣ်ဝဲနၢ်ကုတမုာ်ဒိၣ်ဒိၣ်ဘၣ်. ပှၤဟီၣ်ခိၣ်ဖိန့ၣ် အိၣ်မူန့ၣ် အဲၣ်ဒိး အဲၣ်ဒိးပၢပှၤကိးဂၤဒဲးလီၤ. အဲၣ်ဒိးပၢပှၤ အဲၣ်ဒိးအိၣ်ဝဲဒၣ် အဲၣ်ဒိးလၢပှၤကအိၣ်လၢအဖီလာ်. အဝဲန့ၣ် ပှၤဟီၣ်ခိၣ်ဖိအတၢ်မူန့ၣ်သးလီၤမး မ့ၢ်ပှၤကသဘျ့အီၤဒီး ပှၤမ့ၢ်သဘျ့ထီၣ်အီၤဒီး အဝဲတကးဝဲဒီး မ့ၢ်သဘျ့အီၤလီၤဒီး အဝဲကမၢပှၤတအိၣ်လၢၤ ယသိးဖဲဒၣ်ဒိကီၢ်အမဲရကၤန့ၣ် လၢအပူၤကွံာ်န့ၣ် ကီၢ်အမဲရကၤ ပှၤအမဲရကၤဖိကဒဲကဒဲဒုးလိာ်သးန့ၣ် သံစှၤဝဲလၢၤဝဲဒၣ် န့ၣ်တၢ်ဂ့ၢ်မနုၤမနုၤ ကုတၢ်ဂ့ၢ် မ့ၢ်အကုသ့ၣ်တဖၣ်န့ၣ် ပ ပှၤတလၢပှၤတနီၤတဲ ပမၢကုၢ်န့ၣ်တဂ့ၤဘၣ်, မ့ၢ်လၢကုၢ်န့ၣ် ပှၤဟီၣ်ခိၣ်ဖိကဒဲကဒဲလီၤ, ပှၤဟီၣ်ခိၣ်ဖိကဒဲကဒဲဒီး ပမၢလိာ်သးလီၤ ပတဟ့ၣ်အီၤဘူးအလဲဘၣ်ဒီး တမ့ၢ်တၢ်တခါလၢအဂ့ၤဘၣ်. ပှၤတနီၤအါန့ၢ်ဝဲလဲၣ်, မ့ၢ်ဧါ, ကုၢ်မ့ၢ်တဝၤဒီး ပတၢ်ဖံးတၢ်မၤတလဲၤသးလၢဂ့ၢ်ဝီဘၣ်ဒီး ပဘၣ်ဟ့ၣ်ဒီးအဘူးအလဲ တၢ်လၢာ်ဘူၣ်လၢာ်စ့ၢ်ကအါထီၣ်န့ၣ်ဧါ. အဝဲန့ၣ် နီၢ်ကီၢ်န့ၣ် တမ့ၢ် ခီမီန့ၣ် တၢ်သဘျ့ဝဲန့ၣ် ပဝဲဒၣ်တၢ်သဘျ့တချုး, တမ့ၢ်ထံသဘျ့ကီၢ်သဘျ့ဘၣ်. ခီမီဒ်သိးကုၢ်သ့ၣ်တဖၣ်န့ၣ် ကသဘျ့ထီၣ်က့ၤဝဲဒ်သိးလၢတကဲကုၢ်လၢၤဘၣ်အဂီၢ်န့ၣ် ပှၤနီၤတတူၢ်လိာ်ဘၣ်န့ၣ်ဧါ. အဃိန့ၣ် ပှၤဟီၣ်ခိၣ်ဖိန့ၣ် အဲၣ်ဒိးပၢနၤ အဲၣ်ဒိးပြးနၤ အဲၣ်ဒိးအီၣ်နၤလီၤ. အဃိန့ၣ် ပှၤဟီၣ်ခိၣ်ဖိ ပကဲပှၤဟီၣ်ခိၣ်ဖိန့ၣ် အတလီၤဆီဒီး ပတဲဒၣ်ကတိၤလၢလၢ ဆၣ်ဖိကီၢ်ဖိသ့ၣ်တဖၣ်ဘၣ်. ဆၣ်ဖိကီၢ်ဖိန့ၣ် ပထံၣ်လၢကဒဲကဒဲအီၣ်လိာ်သး, တ့တကိးတ့အီၣ်လိာ်သး ညၣ်တကိးညၣ်အီၣ်လိာ်သး ဘီၣ်သိၣ်ဒီးအီၣ်တၤဟိတၤဃီ, မ့ၢ်ဧါ. အဝဲန့ၣ် ပှၤဟီၣ်ခိၣ်ဖိန့ၣ် ကလီၤဝါသူဝဲတၢ်ကတိၤဖျၢၣ်ဒီး ကလီၤဝါတဲဝဲဒၣ် the world is wild, တၢ်လၢဟီၣ်ခိၣ်အံၤန့ၣ် မ့ၢ်ဝဲဒၣ်တၢ်မံၤလီၤ. တၢ်လၢဟီၣ်ခိၣ်အံၤမ့ၢ်တၢ်မံၤလီၤ, တမ့ၢ်တၢ်ဒၢဘၣ်. တၢ်မံၤစ့ၢ်န့ၣ် အဝဲတၢ်မံၤလီၤ. The world is wild တဲဝဲဒၣ်, အဝဲဟီၣ်ခိၣ်အံၤမ့ၢ်တၢ်မံၤလီၤ. အဃိန့ၣ် you can train animal န့ၣ် တဲဝဲဒၣ်လၢ you can train 10% of animal, you can tame တဲဝဲဒၣ်, you can tame 10% of the animal. ဆၣ်ဖိကီၢ်ဖိန့ၣ် နဘူၣ်ဒၢ ဖဲလဲၣ်ဘူၣ်ဒၢနၤန့ၣ် ကန့ၢ်ဒၣ်အမျးယၤ 10 လီၤ တဲဝဲဒၣ်, အကကျၢၤနၤအမျး 10 လီၤ. ဘၣ်ဆၣ် but for the human you can tame the 90%. မ့မ့ၢ်ပှၤဟီၣ်ခိၣ်ဖိန့ၣ် နဘူၣ်ဒၢန့ၢ်အမျးကယၤ 90, မ့ၢ်မ့ၢ်လၢဆၣ်ဖိကီၢ်ဖိန့ၣ် နဘူၣ်ဒၢန့ၢ်အမျးကယၤ 10 လီၤ. တၢ်လၢဟီၣ်ခိၣ်န့ၣ် ကဲဝဲတၢ်မံၤလီၤ. တၢ်မံၤလၢ် တၢ်မံၤ, ခီမီတၢ်အိၣ်လၢခံကိးပှၤလၢ်ကျါခဲလၢာ်လီၤ. ပှၤဟီၣ်ခိၣ်ဖိဂ့ၤ ဆၣ်ဖိကီၢ်ဖိဂ့ၤ ညၣ်ဖိထိၣ်ဖိလံၣ်ဖိ ကဲတၢ်မံၤခဲလၢာ်ဟီၣ်ခိၣ်ချၢ. ဘၣ်ဆၣ်သနာ်က့န့ၣ် တၢ်လီၤဆီတခါလၢ မ့မ့ၢ်လၢ ဆၣ်ဖိကီၢ်ဖိဒ့ၣ်ဖိညၣ်ဖိထိၣ်ဖိလံၣ်ဖိန့ၣ် နဘူၣ်ဒၢန့ၢ်အမျးကယၤ 10 လီၤ တဲဝဲဒၣ်, အမျးကယၤ 90 နဘူၣ်ဒၢအီၤတန့ၢ်ဘၣ်. မ့မ့ၢ်လၢပှၤဟီၣ်ခိၣ်ဖိတခါန့ၣ် လီၤဆီတဲဝဲ ပှၤဟီၣ်ခိၣ်ဖိဝံၤဒ်န့ၣ် you can 90% of that you can tame ခီမီန့ၣ် ပှၤဟီၣ်ခိၣ်ဖိန့ၣ် အမျးကယၤ 90 န့ၣ် နဘူၣ်ဒၢန့ၢ်, နဘူၣ်ဒၢစံးဒၣ်န့ၣ် ခီမီအမျးကယၤ 90 န့ၣ် အိၣ်လၢ အိၣ်မူဝဲဒၣ်လၢတၢ်ဒိကနၣ်တၢ်သိၣ်တၢ်သီ, နမ့ၢ်ထုးဝဲတၢ်သိၣ်တၢ်သီဒီးဒိကနၣ်မၤထွဲဝဲဒၣ်မး, တၢ်အမျးကယၤ 10 န့ၣ် မၤထွဲဘၣ်. အဃိန့ၣ် you can tame that only 90% တဲဝဲဒၣ်. အဃိန့ၣ် အိၣ်ဒၣ်အမျးကယၤ 90 လီၤ. အဃိန့ၣ် အမျးကယၤ 10, ပှၤအမျးကယၤ 10 စံးဒၣ်န့ၣ်မနုၤလဲၣ်, ပှၤလၢအနာ်က့ၣ်တကနၣ်တၢ်သိၣ်တၢ်သီဘၣ် အိၣ်မူဒ်သိး wild, wild န့ၣ် အိၣ်မူဒ်သိးတၢ်မံၤလၢ်လီၤ သ့ၣ်တဖၣ်န့ၣ်, နလဲၤတဲတၢ်သိၣ်တၢ်သီတၢ်ဘျၢတၢ်တဘၣ်ဃးလိာ်. အဃိန့ၣ် ပှၤဟီၣ်ခိၣ်ဖိဖဲဒၣ်ဟီၣ်ခိၣ်န့ၣ် ဟီၣ်ခိၣ်တဘ့ၣ်ချၢပအိၣ်မူန့ၣ် မ့ၢ်ဒၣ် wild လီၤ, မ့ၢ်တၢ်မံၤဃၢ်ဒဲးလီၤ. အဃိန့ၣ် မ့ၢ်ဒၣ်တနံၤညါလၢအဲၣ်ဒိးဟ့ၣ်ခီနီၤစ့ၢ်ကီးလီၤ. အဝဲန့ၣ် လါ January ထီၣ်ဝဲဒၣ် 4 သီန့ၣ် ကမ့ၢ်ဝဲဒၣ်ကီၢ်ပယီၤတၢ်သဘျ့မုၢ်နံၤ, အဲၣ်ဒိးတသ့ၣ်ညါသု. အဝဲန့ၣ် တနံၤညါအဲၣ်ဒိးတဲသုလၢ အိၣ်ဆူၣ်အိၣ်ချ့ မၤနၢၤအကဲပူၤဒုၣ်ပူၤဒါ, တၢ်ဘျုးဒိၣ်မးလၢသုကနၣ်ဘၣ်ယတၢ်တဲဝဲဒၣ်သ့ၣ်တဖၣ်လီၤမး, တၢ်ဘျုးဒိၣ်မးလၢသုကွၢ်ဝဲဒၣ်ကျိကလုာ်န့ၣ်လီၤ. တၢ်ဘျုး.